လၢအဂ့ၤ ကိးဒံကိးဂၤ ဂိၤမီၢ်တကိး ဒီပုၢ်ဒီဝဲၢ်သ့ၣ်တဖၣ်နီၤ, ဝဲအံၤဝဲဒၣ်ယဟဲဆ့ၣ်နီၤဝဲတၢ်လီၢ်တလီၢ်အံၤန့ၣ်လၢ အဝဲဒၣ်ဘံၣ်ဘၢအတၢ်လီၢ်နီၤ. ဘၣ်ဆၣ်သနာ်က့န့ၣ် တၢ်တနံၤညါအံၤ အဲၣ်ဒိးဟဲတဲတၢ်လၢပျၢၤတဖျၢၣ်, တၢ်လၢပျၢၤတယုၢ်န့ၣ် ဖဲလၢယဃိအီၣ်ကျီၢ်ဘ့ၣ်ယတဲပာ်တစဲးဖိန့ၣ် ဒီပုၢ်ဝဲၢ်ဒီးအဃ့အါထီၣ်ဝဲတစဲးဖိဒီး ယကတဲညီ, ယမ့ၢ်တဲကးန့ၣ် တၢ်လၢပျၢၤတဖျၢၣ် ဟဲကးလၢခိၣ်ဝါ ဟဲကးလၢကီၢ်လါ, လၢယဒီပုၢ်ဒီဝဲၢ်လၢအအိၣ်လၢကီၢ်လါအိၣ်ကဒီးက့ၤကန့ၣ်န့ၣ်နီၤ, ပှၤတဲပျဲန့ၣ်တဂၤလဲၣ် ယမိၢ်ကဒီး, တၢ်ယမိၢ်န့ၣ် ဝဲဒၣ်တဲကွံာ်ယၤတၢ်လၢပျၢၤဆူၣ်နီၤဒီး ယစံးဘျုးဘၣ်အီၤတလၢတကၠီဘၣ်. တၢ်လၢယမိၢ်န့ၣ် ယလီၤအဘျုးဖှိၣ်မ့ၢ်တန့ၢ်ဘၣ်ဆၣ်သနာ်က့န့ၣ် ယစံးဘျုးအီၤလၢယန့ၢ်ဘၣ်တၢ်ကူၣ်ဘၣ်ကူၣ်သ့တၢ်လၢပျၢၤသ့ၣ်တဖၣ်န့ၣ် လၢယခိၣ်နူာ်ပူၤန့ၣ် အဝဲတဲကွံာ်ယၤထီဘိထီဘိလီၤ. ယကယုၢ်မးမံၤလၢ ပှၤကိးဝဲလၢကးသၢ ကးသၢဒီးနီၢ်ခီနွံနီၤ, နီၢ်ခီနွံခီန့ၣ် ကဲတၢ်နါမုၣ်, လၢအမိၢ်န့ၣ်တၢ်နါမုၣ်အၢနီၣ်မ့ၢ်နီၢ်ခီနွံဒံး အဃိသတးန့ၣ် ပတတဲအါဘၣ်, ယကတဲအီၤတကုာ်ဖိ ယဆိကမိၣ်သးတၢ်လၢပျၢၤဖျၢၣ်အံၤ ဒီပုၢ်ဝဲၢ်သ့ၣ်နီၤ ဝဲအထီတလၢနီၤ ခဲကီသုကနၣ်တကဲဘၣ်. ဒ်သိးယတဲန့ၣ်လီၤ မ့ၢ်အထီတလၢဘျီန့ၣ် ကဲထီၣ်တၢ်ကီတၢ်ခဲလၢ ယဒီပုၢ်ဝဲၢ်လၢကနၣ်တၢ်ဖိဂီၢ်ကနၣ်ဝဲတကဲဘၣ်. ယကတဲအီၤခံကုာ်နီၤ ခံကုာ်, ခးဆိချံကွၢ်ထံ ဘျၢတပှၢ်လီၤနီၤ, အဝဲဒၣ်ယပုၢ်အီစီၤချံကွၢ်, ဘျၢတပှၢ်, ပှၤကညီလီၤနီၤ, ဟဲအိၣ်ဖဲန့ၣ် မ့မ့ၢ်ယိၤဟဲအိၣ်န့ၢ်ဘၣ်, ယိၤဟဲအိၣ်ဝဲပတတူၢ်လိာ်, ကဘၣ်မ့ၢ်ပှၤကညီလၢနၢ်ပၢၢ်နၢ်ဘှါလိာ်သးခဲလၢာ်ခဲဆ့လီၤ, သဲးဒီးထံၣ်ဒီး, န့ၣ်ဘၣ်ကိးထံၣ်, ဆူၣ်မး, အကၢချံကွၢ်အံၤဘၣ်က့ၤမး, ဘၣ်တထါ, မဲာ်မဲာ်လီၤ. ယတဲန့ၢ်ယပုၢ်ယဲဝဲတနံၤယလဲၤလီၤမဲၣ်တရံးဒီး ယတိၢ်လိာ်သးဒီး, ပုၢ်ဒ့လၢဟးက့ၤလၢ USA ဒီးသးပ့ၤနီၣ်ဟ့ၣ်လီၤ, အဝဲဒီးမ့ၢ်ဒၣ်ယတၢ်ကမၣ်နီၤ, တဘၣ်နီတမံၤဘၣ်. နာ်က့ဒီး ပမ့ၢ်တိၢ်လိာ်သးလၢဟဲထီၣ်အိၣ်ယၤလၢတီၤပျၢ်ဒ့, ယၤဒီးစီၤသ့ၣ်ခံၣ်, အဝဲကၠီဘီကၠီဝါကျိၣ်ဒီး ကတူၢ်လိာ်ခီၣ်ဆၢက့ၤအီၤဒၣ်ဝဲနီၤ. ကန့ၣ် ယကစးထီၣ်တဲတၢ်လၢပျၢၤလီၤ. တၢ်လၢပျၢၤတဖျၢၣ် ဂိၤမီၣ်တကိးဒီး ပှၤအါဂၤတဲအါမံၤလီၤ နာ်က့ခီဒီး ယဲယမိၢ်တဲကွံာ်အီၤကန့ၣ်ဒီး ယကတဲကန့ၣ် မ့ၢ်ကမူၤကမၣ်တမံၤတမံၤဒီး သု ပျၢ်န့ၢ်ယတၢ်ကမၣ်နီၤ ဃ့ဝံသးစူၤ FC ပှၤလၢယကွၢ်ယကတၢ်ဂီၤမူကိးဒံကိးဂၤဒဲးန့ၣ် ပှၤတဲတၢ်တဒ်သိးဘၣ်တဂၤတဂၤ, ပှၤကၠီၣ်ခီတၢ်ဂ့ၢ်မး ပှၤတဲဂုာ်နၤကန့ၣ် ဘၣ်ဆၣ် တုၤလၢနကၠီၣ်ခီတၢ်ဂ့ၢ်ဘျီန့ၣ် လဲၤကဒီးတမံၤဒီးကန့ၣ်, အဝဲမ့ၢ်တၢ်တခါလၢ ဃ့ဝံသးစူၤဆိ, ဒီပုၢ်ဝဲၢ်ပှၤကွၢ်တၢ်ဖိကိးဒံကိးဂၤဒဲး လၢာ်ဃုာ်ဒီး စးထီၣ်လၢယသရၣ်သမါ, ယခိၣ်ယနၢ် ယဖိဒိၣ်ကၢ်လံၤ ယဂိၤမီၣ်တကိး ကိးဒံကိးဂၤဒဲးနီၤ. OK မ်ကနၢ်ပၢၢ်ယၤ ယကစးထီၣ်တဲတၢ်လၢပျၢၤဖျၢၣ်, ကးသၢဒီးနီၢ်ခီနွံအဂ့ၢ်, ယဆိကမိၣ်သးလၢယတတဲဘၣ်နီတဘျီဒံးဘၣ်နီၤ လၢညါန့ၣ် ယတဲတဖျၢၣ်န့ၣ် အလီၤဂာ်လိာ်သး အခီၣ်ထံးန့ၣ် စးထီၣ်လီၤဂာ်လိာ်သး အခံကၠီၣ်န့ၣ် တလီၤဂာ်ဘၣ်နၤဧၢ ဒီပုၢ်ဝဲၢ်သ့ၣ်နီၤ. OK, let's go. ဒီးတမ့ၢ်တၢ်ဒံးဘၣ်ဂၤဘၣ်နီၤ ယဟဲဆ့ၣ်နီၤလၢတကိၢ်ဖးဒိၣ်တခိၣ်ခီၣ်ထံး ဒီပုၢ်ဝဲၢ်ကထံၣ်လီၤနီၤ, တကိၢ်ခီၣ်ထံး, နာ်က့ဃီဒီး ယတမၤဖျါဘၣ်ဝဲဒၣ် မုၢ်ဆဲးဒိၣ်တလၢနီၤ, ယကပာ်လီၤလၢအလီၢ်ဘၣ်တစဲးဖိ OK နီၤ, အယိၤအိၣ်ဖဲကါကျဲဃၢၤလီၤ နာ်က့လၢပှၢ်ပူၤနီၤ, နာ်က့ဃီဒီး ကါကဟဲသီၣ်ဝဲ ကသဲဝဲ မီၣ်တစဲး ကဟဲသီၣ်ကသဲဝဲ နာ်က့ဒီး ယဃ့ဝံသးစူၤသုကိးဂၤဒဲးနီၤ, ကနၣ်ပၠးအီၤယတၢ်လၢပျၢၤတယုၢ် ပှၤကညီကိးလၢပှၤနွံမုၣ်နီၤ, ပှၤနွံမုၣ်န့ၣ် ယကွၢ်လၢယိၤတၢ်ဂီၤမူသ့ၣ်တဖၣ်န့ၣ် အဒိဝဲက့ၤနာ်က့ တဒ်သိးပှၤကညီအတၢ်စံၣ်ဃဲၤတဝၢ်ဘၣ်နီၤ, နာ်က့ဃီဒီး ယကတဲပၠးလၢကညီတၢ်စံၣ်ဃဲၤတစဲးဖိ, တမ့ၢ်တၢ်ဂၤဘၣ်နီၤ, တၢ်စးထီၣ်ဝဲအခီၣ်ထံးခီၣ်ဘိန့ၣ် မ့ၢ်ဝဲဒၣ် ပှၤဒီပုၢ်ဝဲၢ်မုၣ်န့ၣ် နွံဂၤတပျၢ်နၢ်ဃီနီၤ, နွံဂၤဒီး အမိၢ်အပၢ်ဒီးပာ်ကတီၢ်ကွံာ်အီၤဒီး ဒ်သိးလၢအမိၢ်ပၢ်သံတဒၣ်အီၤဒီး အဝဲဒီး အိၣ်က့ၤဝဲဒီပုၢ်ဝဲၢ်မုၣ်နွံဂၤန့ၣ်နီၤ, တၢ်ပိာ်ခွါတအိၣ်နီတဂၤဘၣ်, အိၣ်ဝဲန့ၣ်ပိာ်မုၣ်လဲၤလဲၤဒီး သ့ၣ်ညါတၢ်လၢခံလၢညါဒီး နဘၣ်ဖဲးအီၣ်သံးဖဲးအီၣ်ဃုာ် နဘၣ်ကူးဘုကူးဟု နဘၣ်ကျီနီၣ်ကျီမံၤ ဒီးအဝဲသ့ၣ်မၤဝဲန့ၣ်နီၤ, အဝဲသ့ၣ်မၤဝဲလီၤ ဒီပုၢ်ဝဲၢ်မုၣ်နွံဂၤန့ၣ်, ဒီးအဝဲကိးတဂၤဒီး အနီၢ်ဒိၣ်တဂၤဒီး အိၣ်အိၣ်ဒီးကျီနီၣ်ဒီး တဲဝဲတၢ်နီတမံၤတဂ့ၤ တဲထီၣ်မၤဝဲတထံၣ်လၢ ဒီးပဒီပုၢ်ဝဲၢ်ဒီးအိၣ်ပိာ်မုၣ်လဲၤလဲၤဒီး ပအဲၣ်ဒိးထံၣ်မး လၢပအိၣ်ဒီးပပုၢ်ဒ့ခွါတဂၤလၢပကကွၢ်ထွဲအီၤ ပကလုၢ်ဒိၣ်ထီၣ်အီၤဒီး ကမၤစၢၤဝဲပတၢ်ဒီး အဂံၢ်ဘါဒီးကဂ့ၤနီၣ်ဝဲပှၤစ့ၢ်န့ၣ် တၢ်သ့တၢ်ဘၣ်ကျဲ တၢ်နါမုၣ်တဒုန့ၣ်ဟဲဒီး နီၢ်ခီနွံအမိၢ်န့ၣ် ဟဲနၢ်ဟူဝဲဃဲကလါထံကီၢ်န့ၣ် လိၣ်ကဲထီၣ်ကးဝဲသးလၢပှၤဖိသၣ်အုၣ်ငါတဂၤန့ၣ် ဟီၣ်ဝဲအုၣ်ငဲအုၣ်ငဲလၢဃုးခံန့ၣ်ဒီး အဒ်သိးတၢ်လၢပျၢၤလၢယတဲလၢညါဖျၢၣ်န့ၣ် နာ်က့တဂၤတဖျၢၣ်နီၤ ဒီပုၢ်ဝဲၢ်နီၤ ဒီးအဝဲအ့ၣ် မတၤတဂၤဖိသၣ်ဟီၣ်လဲၣ် နီၢ်နီၢ်ဧၢ နီၢ်ဒိၣ်ဧၢ လဲၤကွၢ်ကွၢ်မၢ်, ဒီးပုၢ်ဒါဧၢ လဲၤကွၢ်ကွၢ်မၢ်, ဒီးအဝဲသ့ၣ်ဒီး အလဲၤကွၢ်ဝဲန့ၣ်နီၤ, လဲၤကွၢ်ဝဲဒီးထံၣ်ဝဲဖိသၣ်တဂၤန့ၣ် မံနီၤဒီးတၢ်ဖီၣ်ဝဲ မတၤဒုဖီၣ်ဝဲလဲၣ်, ဟီၣ်ဂဲၤပျုၢ်ဒီး တၢ်တၢ်နါအဲၣ်နီၤ မၤဝဲသ့ကိးမံၤ လိၣ်ကဲထီၣ်သးန့ၣ် တဘျီဃီန့ၣ် ဝဲဆွါကွံာ်န့ၣ် အလိၤဆွါကွံာ်န့ၣ် ယီၢ်ဒီးဘိၣ်ဘံထီၣ်က့ၤဝဲဒီး အခိၣ်ဖၢၣ်နီၤ အခိၣ်ဖၢၣ်လၢအလဲၤဖံးတၢ်မၤတၢ်ကၠီဝဲန့ၣ် ဘိၣ်ဘံထီၣ်က့ၤဝဲဒီး က့ၤထီၣ်ကၠီဝဲလၢ အပုၢ်သ့ၣ်တဖၣ်အိၣ်နီၤ အနီၢ်ဒိၣ်တဂၤန့ၣ်လီၤ. ဒီးက့ၤထီၣ်တုၤတဘျီဃီန့ၣ် အဒီပုၢ်ဝဲၢ်ကိးဂၤဒဲးန့ၣ် အဲၣ်ဘၣ်ဝဲဖိသၣ်န့ၣ် လီၤအဲၣ်လီၤကွံဒိၣ်မးလီၤ. ဒီပုၢ်ဝဲၢ်သ့ၣ် တၢ်တၢ်နါဃီဒီး အလိၣ်ကဲသးန့ၣ် နတလီၤအဲၣ်ဘၣ် နတအဲၣ်ဘၣ်သ့ဝဲလဲၣ်နီၤ, လီၤအဲၣ်လီၤကွံတ့ၢ်တ့ၢ်ဃီန့ၣ်ဒီး အဲၣ်ဒိးသးဝံၣ်နၢမူဝဲဘျီဒီး ပမ့ၢ်ဒၣ်ပပုၢ်ဒ့လီၤ တၢ်အံၤ ပကက့ၤလုၢ်ဒိၣ်ထီၣ်မုၢ်တနံၤဒီး ကကဲထီၣ်ဝဲပပုၢ်ဒ့ပနီၢ်ပိာ်မုၣ်နွံဂၤ ပပုၢ်ဒီပုၢ်ဝဲၢ်ကျါပိာ်ခွါတအိၣ်နီတဂၤဘၣ်. အဃိသတးန့ၣ် ဒီးဝဲက့ၤကၠီဝဲဒီး ကတဲာ်ကတီၤဟးသၣ်ကတီၤဝဲဒီး လုၢ်ထံဃုန့ၢ်ဝဲ အဆ့ကူဆ့သီးလၢလၢပှဲၤပှဲၤ ဆးန့ၢ်ဝဲလ့ၣ်ဘဲနီၤ လ့ၣ်ဝဲဒၣ်ဒီးဘဲန့ၣ် ထါန့ၢ်ဝဲအပုၢ်ဒ့တဂၤန့ၣ် အဆ့ကၤန့ၣ် လၢလၢပှဲၤပှဲၤန့ၣ်လီၤနီၤ. လၢတၢ်စံၣ်ဃဲၤန့ၣ် စံးဝဲဒၣ်ဒ်န့ၣ် ဒီပုၢ်န့ၣ် တနံၣ်ခံနံၣ်န့ၣ်ဒီးတၢ် အဒိၣ်ထီၣ်ဝဲက့ၤနီၤ, အဝဲသ့ၣ်ဒီးဖဲအီၣ်ဃုာ် ဖဲအီၣ်သံၣ်ကိးမုၢ်နံၤဒဲးလီၤ. ဘၣ်ဆၣ်သနာ်က့န့ၣ် အဝဲဒၣ်မၢဝဲဒၣ် အဒီပုၢ်ဝဲၢ်ကျါန့ၣ် အိၣ်ခိးကွၢ်ပုၢ်နီၤတၢ်, နလဲၤဖဲးသံၣ်ဖဲးဃုာ် နကျီနီၣ်ကျီမံၤဧါ, နကူးဘုကူးဟုဧါ, ပတဲတၢ်ဒိမး, ပှၤကွၢ်ထွဲနပုၢ်တအိၣ်ဘၣ် နပုၢ်ကအိၣ်ကလဲၣ် ကအီၣ်ဘၣ်မ့ၤအီၣ်ဘၣ်ထံကလဲၣ်နီၤ. အဝဲပျဲလီၤဝဲဒၣ်လၢနီၢ်သဒါ, နီၢ်သဒါန့ၣ် အိၣ်ခိးဝဲဒၣ်န့ၣ်လီၤ. ပှၤနွံဂၤအကျါန့ၣ် ဒီးဝဲဒၣ် ဟးကူးန့ၢ်ဝဲဒၣ်တကွံသၣ်န့ၣ် အဝဲဒၣ်တၢ်နုၢ်ထံတအိၣ်ဘၣ် အစိၤဖဲန့ၣ်နီၤ, ကူးန့ၢ်ဝဲတကွံသၣ်န့ၣ်ဒီး မၢနီၢ်သဒါဒုးအီၣ် အဝဲဒၣ်ပုၢ်ဒါ, ပုၢ်ဒါမ့ၢ်ဟီၣ်န့ၣ် ဒုးအီၣ်တကွံသၣ်, နီၢ်သဒါဧၢ, မၢလီၤနၤနကျၢၤမ့ၢ်ယၤ, ကျၢၤဝဲတဂၤတဲ, တဘၣ်နီတမံၤဘၣ်နီၢ်ဧၢ, လဲၤမၤတၢ်ဖံးတၢ်စၢ်ခီ, ယအိၣ်လၢဟံၣ်န့ၣ် ယကကွၢ်ထွဲပုၢ်ဒါလၢဂ့ၤကတၢၢ်လီၤ. ဒီးလဲၤဝဲန့ၣ်, လဲၤဝဲဘျီဒီး တဲလၢတၢ်တဲလၢာ်န့ၣ် အဝဲ အနီၢ်သဒါဒုးအီၣ်တၢ်ဒီး အီၣ်ဝဲတစဲးတမှဲၤ ဘၣ်ဆၣ်တလၢ အနီၢ်ကၠီမံအီၤဒီး မီၣ်န့ၢ်အမ့ၤခဲလၢာ်ခဲဆ့ လၢစူလိၤဝံၤန့ၣ် မံဝဲဒၣ်လၢအနီၢ်သဒါစူလိၤန့ၣ်, မံဝဲဝံၤန့ၣ်နီၤ ခီတုၤလၢအနီၢ်သဒါန့ၣ် မံဘၣ်သးဘျီန့ၣ် အဝဲလိၣ်ကဲထီၣ်သးလၢတၢ်ဝံတၢ်နါဖးဒိၣ်လီၤနီၤ. တၢ်တၢ်နါမုၣ်ဒီး နခီနွံအမိၢ်ဒီး တၢ်နါမုၣ်ဝဲန့ၣ် တမ့ၢ်ပှၤယိယိဖိဒီး ကဲထီၣ်နခီနွံအမိၢ်ဘျီန့ၣ် ခိၣ်သံၣ်လီၤခးပှၤလီၤ အီၣ်ဝဲတကွံသၣ်န့ၣ် လဲၤကၠီ တပျၢ်နါဃီန့ၣ်ဒီး ကဲမံနီၤကၤဝဲလၢအနီၢ်အစုဒုၣ်တီၤန့ၣ် ဃိကဒိၣ်နီၤ. ဒီးတၢ်ဆၢကတီၢ်ဘၣ်ဒီး အနီၢ်ဒီးတပာ်သူၣ်ပာ်သးတၢ်နီတမံၤမး ဂဲၤထၢၣ်ဖီမ့ၤဖီအီထံဂုၤ အဝဲ ပတဲယၤလဲၣ် အနီၢ်ဒိၣ်တဒူၣ်န့ၣ်လၢလဲၤလၢ ဃုာ်ပူၤသံၣ်ပူၤန့ၣ်ဒီး အဝံၤဘျီဒီး အဝဲဒီးဟးက့ၤကၠီမံဂၤဝဲဒၣ်အပုၢ်သဒါန့ၣ် အနီၢ်ဒီးဟးက့ၤဝဲတဂၤန့ၣ် ဟးက့ၤ တၢ်ပှၤဃုဂၤနီၤ အိၣ်လၢဟံၣ်န့ၣ်တဂၤလီၤ. ဃုဂၤဟးက့ၤအိၣ်လၢဟံၣ် အိၣ်လၢဟံၣ်တဂၤနီၢ်သဒါန့ၣ် ကွၢ်အပုၢ်ဘျီဒီး ဟးက့ၤတုၤဒီးအနီၢ်ဒိၣ်ဒူၣ်န့ၣ် ဟးက့ၤတုၤဒီးန့ၣ် အပုၢ်သဒါဂဲၤထၢၣ်ဒီး ဟီမ့ၢ်ဟီ ဟီမ့ၢ်ဟီဃ့အီၣ်တၢ်န့ၣ် နတဒုးအီၣ်ပုၢ်ဒါကွံသၣ်အီၤ ဒီးပဒုးအီၣ်မးလံမၢ် တၢ်အီၣ်ဝဲပှဲၤအံၤဒီး အလဲၤထီၣ်ကွၢ်လၢတပှၢ်ခိၣ်လၢပပာ်တကွံသၣ်လၢအနီၢ်ပာ်ပာ်ဃာ်န့ၣ် တကွံသၣ်တအိၣ်နီတဖျၢၣ်လၢၤဘၣ်. ကွံသၣ်တအိၣ်လၢၤဘၣ်ဘျီဒီး နၤန့ၣ် ယမၢနကွၢ်ပုၢ် ဘၣ်မတၤလၢလၢ နသူၣ်ဝံသးစ့ၤမးတမီၣ်န့ၣ် လၢနအီၣ်နပုၢ်တၢ်ခဲလၢာ်ခဲဆ့န့ၣ် မၤလၢတဂ့ၤနၤ ခဲမုၢ်ဆ့ၣ်တနံၤန့ၣ် ယကမၢက့ၤလၢ အပုၢ်ခံဂၤတဂၤနီၤ တၢ်ပုၢ်သဒါနီၤ ပုၢ်နူစၢၤ ကကွၢ်ဒၣ်ဝဲဒ့ဖိ နမၤယါန့ၣ်ဒီးပုၢ်ဒါလီၤဒိလၢနီၤ. အဝဲလၢတၢ်စံၣ်ဃဲၤန့ၣ် စံးဝဲဒၣ်ကန့ၣ် ပကတဲလၢအဖုၣ်တစဲးဖိနီၤ, ပကထုးလီၤဖုၣ်တစဲးဖိန့ၣ်လၢ အဝဲဒၣ် အမၤဝဲဒ်န့ၣ်ဒ်န့ၣ်ဒ်န့ၣ် တုၤဝဲလၢအဝဲၢ်ကိၢ်တဂၤန့ၣ်နီၤ, တုၤဝဲလၢအဝဲၢ်ကိၢ်တဂၤဘျီဒီး အ့ၣ် နတၢ်လီၤဆီဘၣ်ယၤဒိၣ်လဲၣ်နၤ, တကွံသၣ်တဖုဒီး ယပုၢ်ဃုဂၤအီၣ်ဝဲလဲၤကၠီၣ်ဒီး တလိၣ်ဘၣ်, ယကကွၢ် ယကထုးဘၣ်ခိၣ်နူာ်ကဲး ယကကွၢ်ပျးကွၢ်ကဲး, ထံဃီဃီန့ၣ် အဝဲမၤမံဝဲအပုၢ်န့ၣ် မၤသးဝံၣ်ဝဲလၢ ထါလၢပျၢၤတၢ်ပှၤသးဝံၣ်ဝဲနီၤ, ဒ့ဒ့ဖိယအဲၣ်မၢနၤ, နတအဲၣ်လီၤနသး နဃုနီၣ်ဖျ့အ့နၤ, ဖုလဲၣ်ဖုလဲၣ်ဒီးအပုၢ်န့ၣ်မံဝဲန့ၣ်, တၢ်နါမုၣ်န့ၣ် လီၤမံသးန့ၣ် အလိၣ်ကဲထီၣ်သးလၢပိာ်ခွါဖိသၣ်တဂၤန့ၣ်, လီၤမံသးဘျီဒီးအဝဲမံ အနီၢ်ဒီးကသးလိာ်ကွဲသီၣ်ဝဲခီခရးခီခရးဘျီန့ၣ် အပုၢ်န့ၣ်ဂဲၤထၢၣ်လံ, အနီၢ်န့ၣ်ကွၢ်စူၣ်လၢအစုနၢကဆူန့ၣ်, အ့ၣ် လီၤပျံၤလီၤဖုးဒိၣ်လံတၢ်အံၤ, တၢ်အံၤ ယဒူမးယပုၢ်ကိးဒံကိးဂၤဒဲး တၢ်တမ့ၢ်ပှၤကူ တမ့ၢ်ပှၤကညီခိၣ်သံၣ်ခၣ်ပှၢ်လီၤထီၣ်အီၣ်မးတကွံသၣ်လၢတပှၢ်ခိၣ်န့ၣ် အီၣ်လၢကၠီန့ၣ် မ့ၢ်သ့န့ၣ်ကအီၣ်ဒီးယၤဒံး ဘၣ်ဆၣ်သနာ်က့န့ၣ် ယတၢ်ဘူၣ်ဂ့ၤတၢ်တီၢ်ဂ့ၤဒံးကန့ၣ်, တထံၣ်ဃီဃီန့ၣ် အဝဲ အပုၢ်ဃီဒီးအီၣ်တၢ်န့ၣ် ကွၢ်ဝဲတဘူၣ်လၢၤဘၣ် တုၤလၢဟးက့ၤလီၤဒီး ထိၣ်ကဲထီၣ်သးဖိသၣ်ဖိတဂၤ ဟးက့ၤလီၤမံဒီးလၢ အနီၢ်ဒိၣ်စုတီၤလိၤဒံး တဘျီဃီန့ၣ် အနီၢ်ဒိၣ်တဲ ဒ့ဒ့ဖိ အိၣ်ခိးနီၢ်နီၢ်ထံၣ် နီၢ်နီၢ်ကဖီအီၣ်မ့ၤ နီၢ်နီၢ်ဘၣ်လဲၤဒၢၣ်အီထံ, နီၢ်နီၢ်ဟီဝံထီၣ်ဝဲထံတၢၢ်နီၤ ဝံထီၣ်ဝဲထံတၢၢ်ဒီး အိၣ်ခိးနီၢ်နီၢ်ထံၣ်နီၤ မံလၢကၠိပူၤဒီး ထိၣ်ဟူးဝဲကယီကယီ နီၤ လၢတၢ်စံၣ်ဃဲၤန့ၣ်စံးဝဲကန့ၣ်ဒီးဘျီတခီန့ၣ် အနီၢ်န့ၣ် လဲၤဝဲဒၣ်န့ၣ်လီၤ ပျံၤတၢ်ဖုးတၢ်လီၤ. လဲၤဝဲတုၤလၢထံ ထံဒၢးအီ လၢကဒၢးအီထံန့ၣ် စဲးဖျိဝဲထံတၢၢ်ခံဘျီ ဒၢၣ်လီၤဝဲသီၣ်ဝဲကျူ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 ဘျီန့ၣ် အနီၢ်န့ၣ် လဲၤစံၣ်လီၤ လဲၤဃ့ဆူအဃုာ်န့ၣ်နီၤ လၢအပုၢ်ဃုဂၤအိၣ်တၢ်လီၢ်လၢဖံးတၢ်မၤတၢ်လၢဃုာ်လၢသ့ၣ်န့ၣ် ဒီးလဲၤဃ့ဝဲန့ၣ် လၢတၢ်ဘှံးတၢ်တီၤသးထဲလဲၣ်ဒီးပတဲတဘၣ်မးမး လဲၤတုၤဘျီန့ၣ် ပုၢ်ဒ့ ဟဲက့ၤလၢအံၤ ပျၢ်ကွံာ်နစုတၢ်ဖံးတၢ်မၤခဲလၢာ် ဟဲက့ၤလၢအံၤ. အ့ၣ် တထံၣ်ဃီန့ၣ် ဒီးနီၢ်ဒီး နဟဲမၤမလီၤ နတအိၣ်ကွၢ်ပုၢ်ဒ့ဖိ ပုၢ်သဒါဒီး နကမၤမတၤဒုလီၤဒီး ပုၢ်သဒါအီၣ်ဘၣ်မ့ၤအီၣ်ဘၣ်ထံ တအီၣ်ဘၣ်တကွံသၣ်ဘၣ်ဧါ. ဒီးတဲဝဲဒၣ်ဒီး အိၣ်ခိးယကတဲနၤ ဟဲက့ၤလၢအံၤ. တဘျီဃီန့ၣ် ဒီပုၢ်ဝဲၢ်ဒီး ဃုဂၤနွံဂၤဒီး အနီၢ်ဒိၣ်တဂၤဒီး ဟဲက့ၤဝဲဒၣ်ဒီး တဲပျးဝဲတၢ်ဂ့ၢ်တၢ်ကျိၤခဲလၢာ်ခဲဆ့နီၤ လၢ ယဒူဘၣ်နၤဃ့ဝံသးစူၤဝဲအပုၢ်ဒ့ကၢ်လံၤကိးဒ်နီၢ်ကိးဂၤဒဲးဘျီန့ၣ် တဲဝဲဒၣ် တမ့ၢ်ပှၤကညီဘၣ် မ့ၢ်တၢ်နၤလီၤ. အဃိသတးန့ၣ် ပက့ၤလၢပဟံၣ်တဘူၣ်လၢၤဘၣ် ပကဘၣ်လဲၤဖဲလဲၣ်. တဲလိာ်သးဒီပုၢ်ဝဲၢ်နွံဂၤန့ၣ်ဒီး တမၤအီၣ်လၢ မီၤတစဲးသီၣ်ဒိၣ်ကဲး, မီၤတစဲးဖိ အပျီသီၣ်ဒိၣ်ကဲး, တမၤအီၣ်လၢသံၣ် တမၤအီၣ်လၢဃုာ်ဘၣ် တဲလိာ်သးဘၣ်နၢ် ဘျီဒီးပျၢ်ကွံာ်အစုန့ၣ်ဒီး ပကစံၣ်လီၤ ပကလဲၤအိၣ်က့ၤလၢထံဂၤကီၢ်ဂၤဒီး တဘျီဃီန့ၣ် ဒီပုၢ်ဝဲၢ်နွံဂၤဒီး ပီၣ်ထီၣ်လီၤခံလွဲဝဲန့ၣ် လွဲ လွဲလွဲ တၢ်န့ၣ်တဘျုးနံၤတဘျုးသီ မိၣ်သးအီၣ်မ့ၤဒီးအီၣ်ဝဲ ပိာ်ဖျိတၢ်ဒုၣ်တၢ်ဖျိလၢကျဲခိၣ်ပူၤတီၤမတၤဒုလဲၣ်န့ၣ် တၢ်နးတချုးက့ၤ ဘၣ်ဆၣ်ဒီးလဲၤထံၣ်ဝဲလၢပှၤထံဒုးအီတဘိ, ထံဒုးအီတဘိန့ၣ် ပှၤမိၢ်ဘိဒီးထံမး လီၤယွၤဝဲကျူကျူဒီး အိၣ်ဒီးထံကမျၢၢ်ဒီးမတၤဒုလဲၣ်န့ၣ် ဒီးအဝဲဒီး ပကအိၣ်ဘှံးဖဲလီၤ လဲၤတကဲလၢၤဘၣ် မိၣ်သးအီၣ်မ့ၤဒိၣ်မး. အဝဲဒၣ်ဒီပုၢ်ဝဲၢ်နွံဂၤန့ၣ် ကတိၤလိာ်သးလၢတၢ်ဂ့ၢ်ဝဲန့ၣ် ဝံၤဘျီန့ၣ် တယံာ်တမီၢ်ဒီး စီၤပၤအပျဲၢ်အုၣ်အါတဂၤဒီး အပျဲၢ်အုၣ်အါန့ၣ် ပှၤလၢ နးအါဒူၣ်န့ၣ်ထံၣ်ဧါနီၤ, ဟဲလီၤဒၢၣ်ဝဲထံန့ၣ် တမၤကြိမၤကြီထံဝဲပှၤဒီပုၢ်ဝဲၢ်နွံဂၤန့ၣ် အီထံအီနိ အိၣ်ဘှံးအိၣ်သါဘျီန့ၣ် ပှၤဃၣ်ကဒါသးတဘျီ ပက့ၤထီၣ်စံၣ်ဝဲလၢစီၤပၤအိၣ်န့ၣ်သၢ တၢ်လၢညါန့ၣ် ဝ့ၢ်တဝ့ၢ်စီၤပၤတဂၤ ဒီပုၢ်ဝဲၢ်နီၤ, ဝ့ၢ်တဝ့ၢ်စီၤပၤတဂၤဒီး က့ၤထီၣ်စံၣ်ဝဲတပျၢ်ဃီန့ၣ်ဒီး ကသါတချုးကတဲတၢ်မၤတသ့လၢၤဘၣ် စီၤပၤစံးအီၤ ဘၣ်မလီၤပျဲၢ်အုၣ်အါ နမၤနသးဒ်န့ၣ်, တဲတၢ်တသီၣ်သီၣ်ဘၣ်ထီၣ်အါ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  ကတၢၢ်ဒီးအိၣ်ဘှံးအိၣ်သါတုၤလၢအိၣ်ဘှံးဝံၤဘျီဃီန့ၣ် စီၤပၤသံဒီးသံကွၢ်က့ၤအီၤ တဲဝဲအ့ၣ် ကစၢ်စီၤပၤ ပှၤမုၣ်ကနီၤနွံဂၤန့ၣ် ကြၢးဘၣ်မးလၢနမါလဲၣ်. ဒိၣ်တၢ်ဂ့ၤသံဝါသံ အသိလီၤကၠီ ပှၤဂ့ၤနီၣ်န့ၣ်တအိၣ်ဘၣ် ကြၢးမးလၢယကစၢ်စီၤပၤမါ ယထံၣ်ဃီန့ၣ် ကစၢ်စီၤပၤဟီဆဲးထီၣ်နၤယဲလီၤ တၢ်စီၤပၤလၢညါစီၤပၤမါအါယဲၢ်နီၤ မ့ၢ်ဒ်သိး နၤဒ်သိးပှၤဒိၣ်အံၤ မါအိၣ်တဂၤလီၤ ဒီပုၢ်ဝဲၢ်သ့ၣ် ဒီးဆဲးထီၣ်နၤတကီၢ် လဲၤကွၢ်ဝဲဒံး မၢလီၤအပျဲၢ်ခိၣ်ဆၢၣ်ဒူၣ်န့ၣ် လဲၤကွၢ် ထံၣ်ဃီန့ၣ် အပျဲၢ်လဲၤကွၢ်ထံၣ်အ့ ဒ်သိးမးအပျဲၢ်အုးအတဲဝဲန့ၣ် လီၤအဲၣ်လီၤကွံ ပမ့ၢ်တဲလီၤအဲၣ်လီၤကွံ လီၤထူတံၢ်မးလၢခီအံၤ မ့ၢ်တဲလၢပမါတၢ်တဲန့ၣ် လီၤထူတံၢ် တမ့ၢ်လီၤအဲၣ်လီၤကွံဘၣ်. မ့မ့ၢ်ပဝဲတဲန့ၣ် လီၤအဲၣ်လီၤကွံ လီၤဖီၣ်ဟု လီၤနၢမူ သ့ၣ်ပမ့ၢ်တဲန့ၣ် ပကနၣ်တမုာ်ယဲဘၣ်နီၤ. ယဲဒၣ်န့ၣ် ယထိၣ်သီၣ်ယထးခိၣ်မုာ်ယဲနီၤ. တၢ်ဘျီဃီန့ၣ်နီၤ က့ၤတဲဘၣ်က့ၤဝဲစီၤပၤန့ၣ် စီၤပၤဃီဒီး လဲၤလီၤကွၢ်ဝဲလၢနီၢ်ကစၢ်ဒီး ပဝဲအံၤ သူၣ်လီသးကွံဝဲဒီး ကွဲထီၣ်က့ၤဝဲလၢ အခူလၢဝ့ လၢဒၢးလၢလီၢ်ဒီး တဘျီဃီန့ၣ် တၢ်စီၤပၤဒီတဂၤညါအံၤ ဒီပုၢ်ဝဲၢ်နီၤ ပှၤဒီပုၢ်ဝဲၢ်မုၣ်နွံဂၤန့ၣ် ဒုးကဲဝဲလၢအမါကိးဂၤဒဲးပြး တထံၣ်ဃီဃီန့ၣ် ကဲဝဲအမါကိးဂၤဒဲးန့ၣ် တထံၣ်ဃီဃီန့ၣ်ဒီး မံဃုဝဲတနၤတဂၤ တနၤတဂၤ ဒီး ပိာ်မုၣ်န့ၣ်ဒီး သ့ၣ်ညါနီၣ်လီၤဝဲသး ပှၤကညီကိးဝဲနီၣ်လီၤသးန့ၣ် ခီပညီဒၢထီၣ်မး ဒၢထီၣ်နီၣ်လီၤသးန့ၣ် တနၤမုၣ်ဃီဒီး အိၣ်လၢခံဒီး ဟ့ၣ်ယနီၢ် နွံဂၤဒုး တမ့ၢ်တၢ်ဂဲၤလၢၤဘၣ်ဝဲန့ၣ်ဒုး ကသ့ၣ်ညါယဂ့ၢ်ယကျိၤ ယထံၣ်ယဘိလံတၢ်အံၤဒုး ယကဘၣ်လူၤမၤသံကွံာ်လီၤ. တထံၣ်ဃီဃီန့ၣ် တနၤမုၣ်ဃီတၢ်တၢ် လိၣ်ကဲထီၣ်က့ၤသးလၢတနၤမုၣ်ထံဃီန့ၣ် လူၤဝဲန့ၣ် လဲၤကွၢ်ဝဲထံတၢဒီး ပှၤဒိးလီၤဒီးပှၤဆဲးဖျိဃီလီၤ သီၣ်ကျူကျူ ကျူကျူတၢ်တဘူးဒီး တယံၤဒီးဟံၣ်က့ဘၣ်မး အလိၣ်ဝူလိလိ နၢဝဲလီၤန့ၣ် တုၤလၢဃုာ်န့ၣ် နၢဝဲလီၤတုၤလၢဃုာ်ဘျီဒီး ဟ့ၣ်တအိၣ်လၢဃုာ်ဒီး ဘုသၣ်ဂီၤ ပှၤတကူးဘုနီတဂၤလၢၤဒီး ပှၤပၢ်တ့ၢ်တၢ်ဖံးတၢ်မၤခဲလၢာ်ဒီး နၢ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 ကးလီၤလဲၤတုၤကးဝဲလၢ ထံဆၣ်ပူၤလၢစီၤပၤအိၣ်တၢ်အလီၢ်န့ၣ် ဒီပုၢ်ဝဲၢ်သ့ၣ်တၢ်စံၣ်ဃဲၤစံးဝဲဒ်န့ၣ် တပျၢ်နါဃီန့ၣ်နီၤ အဝဲထိၣ်ကဲထီၣ်ဝဲသးလၢမုၣ်ကနီၤလၢဒိၣ်တၢ်ဂ့ၤနီၣ်မ့ၢ်ပှၤဒီပုၢ်ဝဲၢ်မုၣ်နွံဂၤန့ၣ် နကနၣ်ပျးကွၢ် နီၣ်ဂ့ၤဒ်နၤသိလီၤဒ်နကွၢ်ဃီဒ်န့ၣ် နကွၢ်ဃီန့ၣ် တလိၣ်တဲလၢၤဘၣ်မး လၢကဲပိာ်ခွါဒ်သိးယၤတဖၣ်အံၤန့ၣ် ကသ့ၣ်ညါဝဲလီၤ. လၢကွၢ်ဃီန့ၣ်ဒီး အလီၤအဲၣ်ထဲလဲၣ်ဒ်တလိၣ်တဲလၢၤဘၣ်. တထံၣ်ဃီဃီန့ၣ် ပျဲၢ်အုးအါန့ၣ် ဟဲလီၤဒၢကးထံလံနၤ ခီဒၢတဂၤန့ၣ် ခွံလၢယဆိၣ်ဘၣ်ဖုးတၢ်ထံၣ်နီၤ ဝံသးစူၤ ဟဲလီၤဒၢကးဝဲထံန့ၣ် ဟ့ၣ်ကးဝဲပှၤပိာ်မုၣ်တဂၤန့ၣ် ဂ့ၤနီၣ်မ့ၢ်အကစၢ်မါနွံဂၤဒီး တပတၢ်ဃၣ်သးဒီးရ့ကုဝဲဖၢ က့ၤထီၣ်စံၣ်ကဒီးန့ၣ် သးဃူသးဃီတလိၣ်လိၣ်ကတဲ ဒီးတၢ်န့ၣ်ပှၤအံၤ တမီၢ်ဘၣ် ကသါအိၣ်ဘှံးအိၣ်သါဝဲန့ၣ် ဘျဲအိၣ်ဘှံးလီၤ ကစၢ်စီၤပၤစံးအီၤလၢဘၣ်မတၤဒုလဲၣ် ပျဲၢ်အုးအါ တဲမ့ၢ်လိာ်သု ကးထံကးကီၢ်ဝဲဒီးဝံၤဘျီဒီး ဝဲတဲဝဲဒၣ်မၤတဂ့ၤ ကစၢ်ဧၢ, ကစၢ်စီၤပၤဧၢ, ပှၤပိာ်မုၣ်တဂၤလၢဟဲလၢနထံဆၣ်ပူၤခဲအံၤလၢနထံကမျၢၢ်ပူၤန့ၣ် တလိၣ်တဲလၢၤဘၣ် နမါနွံဂၤန့ၣ် လၢဖီလာ်ဒံး အဝဲန့ၣ် ဂ့ၤနီၣ်မ့ၢ်နမါနွံဂၤဒံး, ကစၢ်စီၤပၤဟီဒီးတၢ်ပာ် ပှၤကဒ်သိးယတမူတကိးတနီၤနီၤ ပကိးလၢဖံလဲၣ်မတၤဒ်လဲၣ်နီၤ, အဃိသတးန့ၣ် အဆဲးထီၣ်နါယဲနၤ, တၢ်ပှၤပိာ်မုၣ်ဒ်ဂ့ၤဝဲကွၢ်ဝဲဒ်ဂ့ၤဒီး အမ့ၢ်ဧါ, အမ့ၢ်အပျဲၢ်, တထံဃီဃီန့ၣ် မၢပျဲၢ်လဲၤလီၤ လူၤကွၢ်စူၣ်ဃီဒီးထံၣ်ဃီဝဲဒီးတၢ်ပာ်ဂ့ၤနီၣ်မ့ၢ်အမါနွံဂၤခဲလၢာ်ခဲဆ့ဒီး တူၢ်လီၤခီၣ်ဆၢဝဲဒီး က့ၤဒုးကဲကးဝဲလၢအမါန့ၣ် အဝဲန့ၣ်တၢ်နါမုၣ်, အဝဲန့ၣ်တၢ်နါမုၣ်တမ့ၢ်ပှၤကညီဘၣ်. ဒီးယဆိကမိၣ်လၢ ဒီပုၢ်ဝဲၢ်နီၤ ယတတဲယံာ်ယံာ်ဘၣ် ယကမၤကတၢၢ်က့ၤဝဲဒီးယတၢ်ဂီၤမူခဲကီးတစ့ၢ်ဒီး အဃိသတးန့ၣ် တၢ်လၢပျၢၤတဖျၢၣ် ယကတဲဘၣ်ကတကုာ်, ခဲကီးဒီးယကတဲကတၢၢ်က့ၤ ဘၣ်မနုၤလဲၣ် ကးသၢဒီးနီၢ်ခီနွံ, နီၢ်ခီနွံန့ၣ် တၢ်နါမုၣ်အဖိမုၣ်, ကးသၢန့ၣ် အကဲဝဲစးလဲၤခွါတဂၤ, လၢခါခါအံၤ ပမ့ၢ်တဲ အဒိအတဲာ်မး, ကဲဝဲဒၣ်စးလဲၤခွါတဂၤအဃိသတးန့ၣ် ယကတဲပာ်စၢၤဖဲအံၤ ခဲကီးဒီပုၢ်ဝဲၢ်ကနၣ်တကဲဘၣ် ဘၣ်မနုၤလဲၣ် အယံာ်အထီ, တၢ်လၢပျၢၤန့ၣ် လဲၤတဘူးဘၣ်နီၤ, တၢ်လၢပျၢၤဖျၢၣ် ယကတဲတုၤလၢကတၢၢ်လီၤ ဒီပုၢ်ဝဲၢ်သ့ၣ် ယစံးဘျုးစံးဖှိၣ် ဂိၤမီၣ်တကိး ဒီပုၢ်ဒီဝဲၢ်ကိးဒံကိးဂၤ ဒီးပှၤလၢယ FC သ့ၣ်တဖၣ် ယပုၢ်မ့ၢ်ဂ့ၤ, ယဖိဒိၣ်ကၢ်လံၤမ့ၢ်ဂ့ၤ, ယသရၣ်သမါ ယခိၣ်ယနၢ်ကိးဒံကိးဂၤဒဲး, ယသမူကိးဒံကိးဂၤဒဲးနီၤ, လၢဟ့ၣ်ဂံၢ်ဘါယၤကွၢ်ယတၢ်ဂီၤမူ, တၢ်ထံတၢ်တီလၢမူခိၣ်ကဆိၣ်ဂ့ၤဆိၣ်ဝါ သုကဟ့ၣ်လီၤက့ၤသုလၢတၢ်ပူၤဖျဲးခဲလၢာ်ခဲဆ့နီၤ, သုကပူၤဖျဲးဒီး တၢ်ဘၣ်ဒိဘၣ်ထံးတၢ်တတၢတနၤခဲလၢာ်, အဝဲန့ၣ် ယဆၢဂ့ၤဆၢဝါသုနီၤ, ဒီးတၢ်ထံတၢ်တီယွၤလၢသံသ့ၣ်အိၣ်တဖျါဘၣ်တဂၤန့ၣ်, တၢ်ဆၢကတီၢ်လၢအလၢာ်လၢဒီပုၢ်ဝဲၢ်ကွၢ်ယၤသ့ၣ်တဖၣ်န့ၣ် သုကန့ၢ်က့ၤအစးတဖၣ်စး, ကၠီၣ်တဲၣ်ကိးဝဲ เป็นร้อยเท่า နီၤ, မ့မ့ၢ်လၢကၠီၣ်တဲၣ်တၢ်ကတိၤန့ၣ်နီၤ, အစးတဖၣ်စးကပှၤကညီကျိာ်နီၤ, သုကန့ၢ်က့ၤအပူတဖၣ်အပူအါအါဂီၢ်ဂီၢ်, အဃိန့ၣ် တၢ်လၢပျၢၤတဖျၢၣ်န့ၣ် ယကပာ်တီၢ်ဘၣ်ယဖဲ ယကတဲဆဲးဒံးဆူမဲာ်ညါနီၤ, ခဲမုၢ်ဆ့ၣ်တနံၤဒီပုၢ်ဝဲၢ်, သုကနၣ်မ့ၢ်မုာ် comment ယၤဒီး comment ဝံၤဘျီဒီး သုကနၣ်မ့ၢ်တမုာ်ဘၣ်တဲလၢ ကနၣ်တမုာ်လၢၤဘၣ် တၢ်လၢပျၢၤနၢ်ဟူဘၣ်လံ, အသ့လီၤ. ကနၣ်မ့ၢ်မုာ်ဒီး ဆဲးတဲဒီး ဖါတံၢ်ခါရ့ပၢ်ဧၢနီၤ, ဖါတံၢ် ကၠီဒံနိဧၢနီၤ, ယယုၢ်လီၤမံၤလၢကၠီဒံနိမး, အဃိသတးန့ၣ် ယစံးဘျုးသုတလၢတကၠီဘၣ်ကိးဒံကိးဂၤဒဲးနီၤ, ဒီပုၢ်ဝဲၢ်လၢကီၢ်ကၠီၣ်တဲၣ်မ့ၢ်ဂ့ၤ, ကီၢ်လါမ့ၢ်ဂ့ၤ, လၢကီၢ်သၢဘ့ၣ်တဘ့ၣ်မ့ၢ်ဂ့ၤနီၤ, OK နီၤ, ယွၤကဆိၣ်ဂ့ၤက့ၤသုအဒိၣ်အမုၢ်, သုကဒိးန့ၢ်က့ၤတၢ်ထံတၢ်တီတၢ်ကဟုကယာ်အဒိၣ်အမုၢ်, အကတၢၢ်န့ၣ်နီၤ, ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်ကိးဂၤဒဲးလၢ ယသးဒီဖျၢၣ်ညါန့ၣ်လီၤ. တၢ်ဘျုး.